ဖံနဟဲတုၤလၢအမဲရကၤလၢနံၣ်မတၤလဲၣ်. 2004. 2004 ပှဲၤလါဘဲလဲၣ်. 9 လါဘဲ. 9 လါဘဲ ပှဲၤသီ. အသီဒုး အသီဒုး 2004 9 လါဘဲ မ့ၢ် ပဟဲန့ၣ်လါမ့ၤ 26 သီ 2004. မူလ့ဝဲဟဲတုၤအမဲရကၤလၢနံၣ်မတၤလဲၣ်. 2008. 2008 ပှဲၤလါဘဲ. လါမ့ၤ. ပှဲၤသီ 15 သီ 2008 လါမ့ၤ 15 သီ. နဟဲတုၤအမဲရကၤလၢနံၣ်မတၤလဲၣ်ဖံ. ယဟဲလၢ 2008. 2008 ကလီ ပှဲၤလါဘဲ. 2008 လါမး March. လါမး 13 သီ. 13 သီ. နဟဲန family ပှဲၤဂၤလဲၣ်. တိၢ်နီၣ်တန့ၢ်ဒံးလီၤ. နအိၣ်ပှဲၤနံၣ်လဲၣ်, နဒဲ 70 ပှဲၤနံၣ်လဲၣ်. 75 လံ ထံၣ်ဧါ. လၢအိၣ်ပှဲၤနံၣ်လဲၣ်. 69. 69 တိၢ်နီၣ်တန့ၢ်ဒံးဖးအါညါနီၤ. ဖိဒံဖိသၣ်လီၤ, ဖိဒံဖိသၣ် 20 အဲၣ်. ဖံ အိၣ်ပှဲၤနံၣ်လဲၣ်. ကစၢ်သးနံၣ်န့ၣ်အိၣ် 70. 70. နဟဲလၢယွဲၢ်ခါနမၤကၢ်လီၤနံၣ်န့ၣ်. ပှၤမၤကၢ်လီၤန့ၣ် ယနံၣ်ယတမၤကၢ်လီၤဘၣ်, ပှၤမၤကၢ်လီၤန့ၣ်ယနံၣ်န့ၣ်. ပှဲၤနံၣ်လီၤနမၤကၢ်လီၤ. 6 နံၣ်ညါ. 6 နံၣ်ညါ. အကစၢ်မၤဝဲလၢအယိၤတၢ် အယိၤအနံၣ်ဒီး အဝဲမၤဝဲ, မၤဝဲလီၤဒီး မၤစှၤလီၤဝဲ အဝဲတနံၣ် အဝဲမၤဝဲယဲၢ်နံၣ်, ယဲအီၤဒုး 6 နံၣ်မၤန့ၣ်. အခဲအံၤမ့ၢ်န့ၣ်လၢ အိၣ် 70. လၢခါမး အိၣ် 60 ဘျဲၣ်လီၤ. 60 ပှဲၤနံၣ်, 6 နံၣ်ဒီး 64. အိ 6 နံၣ်ညါဒီးနီၤ. နကဲနီၤ retire လံ. နလဲၤဒီး 64 နံၣ်ဖိလၢနမဲာ်သး. 64. ကဲ ဂီၤလၢဂ့ၤဖံဘၢ, ကဲဖံဘၢ, နဟဲတုၤအမဲရကၤဟါန့ၣ်, နဟဲတုၤအမဲရကၤလၢနံၣ်မတၤလဲၣ်. ယတနီၣ်လၢၤလီၤ. နီၣ်လၢၤဘၣ်. အိ နံၣ်မတၤလဲၣ် တနီၣ်လၢၤဘၣ်. မ့ၢ်ဒ်န့ၣ် အခဲအံၤနံၣ်မတၤလဲၣ်. ခဲအံၤ အခဲအံၤနံၣ်မတၤလဲၣ်ဝံၤ, တနံၣ်ဝံၤနံၣ်မတၤလဲၣ်. အဝဲ အခဲအံၤနံၣ်မတၤလဲၣ်, သ့ၣ်ညါဘၣ်. ပှဲၤနံၣ်လဲၣ်. နံၣ်ဝံၤအံၤန့ၣ်, တနံၣ်လၢနအိၣ်ခဲခဲန့ၣ်. တမ့ၢ်ဘၣ်, တနံၣ်ညါဆံးအါလဲၣ်မ့ၢ် တဲဆိကမိၣ် ဆိကမိၣ်, ဆိကမိၣ်မၤသ့ၣ်နီၣ်ထီၣ်က့ၤ ခိၣ်နူာ်ဖိတၢ်ဖိ, အဝံၤ 2000 ဆံးအါလဲၣ်. 2000 ကဲ ကသ့ၣ်, Yay! ဒ်အဘၣ်လံ ဘၣ်လံ ဘၣ်လံ praise the Lord ဘၣ်ဘၣ်ဘၣ်မ့ၢ် okay, thank you တၢ်ဘျုးတၢ်ဘျုးလၢဖံလၢန့ၣ်, လၢဂ့ၤဖံသူ, ဖံသူဟဲတုၤလၢအမဲရကၤလၢနံၣ်မတၤလဲၣ်. 2010. 2010 ပှဲၤလါဘဲလဲၣ်. 2010 န့ၣ် သ့ၣ်နီၣ်ထီၣ်က့ၤလံ, ဆိကမိၣ်လံ ဆိကမိၣ်လံ. အလါ 10 လါ 10 ပှဲၤသီ. တနီၣ်လၢၤဘၣ်. Okay, တၢ်ဘျုး တၢ်ဘျုးဖံ, 2010 အလါဘဲ 10, ကဲ, ဟံၣ်ပှဲၤဂီၤလၢဂ့ၤ, ဟံၣ်ပှဲၤဟဲတုၤအမဲရကၤနံၣ်မတၤလဲၣ်. 2013 မ့ၢ် 14 လံ. 2013 မ့ၢ် 14 အနီၣ်လၢၤဘၣ်. Okay, ဒီးပှဲၤလါဘဲလဲၣ်, နဟဲတုၤန့ၣ် လါ September 11 သီ. 13 သီ, ခဲခဲနအိၣ်ပှဲၤနံၣ်လဲၣ်ဖံ, နသးအိၣ်ပှဲၤနံၣ်လဲၣ်ခဲ. 77 နံၣ်ကပှဲၤနံၣ်လံ, မ့ၢ်ပလၢလါ August 77, okay, တၢ်ဘျုးနီၤ ယဆိက့ၤ. Good morning. ကွၢ်လၢကအိၣ်န့ၣ်, ဖံဖံ, ဂီၤလၢဂ့ၤ, ဖံဖံ ဟဲတုၤအမဲရကၤလၢနံၣ်မတၤလဲၣ်. တိၢ်နီၣ်ဘၣ်လၢၤဘၣ်. အခဲအံၤန့ၣ် နအိၣ်နံၣ်မတၤလဲၣ် ခဲအံၤနံၣ်ဝံၤန့ၣ်, နံၣ်ခဲခဲအံၤန့ၣ် နအိၣ်နံၣ်ဝံၤအံၤန့ၣ်. 2015 ဝဲလဲၣ် 2026. နသးပှဲၤနံၣ်ဒ်လဲၣ်ဖံ. 80, 82 လံနီၤ. Okay, ဖံဖံတၢ်ဘျုးနီၤ, ဆိက့ၤ.